ကဲ hello တမူတကိး, ယလဲၤတၢ်မၤယဲက့ၤ ယထံၣ်လၢအဝဲ ယတၢ်တဂၤယဲ, တၢ်တဂၤယဲတထံၣ်ဧါအံၤ, တၢ်တဂၤအံၤမ့ၢ်အပိာ်မုၣ်ဧါ အပိာ်ခွါ ယကယၤတဘၣ်, မ့ၢ်တဲလၢအပိာ်မုၣ်ဒီး အကံၢ်ကါထံးဒီး အမဲာ်တဘိဒီးဖးန့ၣ်, တဲလၢအပိာ်ခွါဒီးတအိၣ်, တဲလၢအပိာ်ခွါဒီး အဟံၣ်အဝၤယဲ, ဟီၣ်ခိၣ်အံၤလီၤသးဘၣ်အၢတပှၢ်လီၤ ပပိာ်မုၣ်ယါအံၤတကလုာ်ဒီး ပှၤပိာ်ခွါယါအံၤတကလုာ်ဒီး အဃိသတးန့ၣ် ယကတဲဘၣ်န့ၢ်သုဒီပုၢ်ဒီဝဲၢ်တမူတကိးသ့ၣ်, မ့ၢ်ယတဲအီၤမ့ၢ်, အဝဲမးအကိာ်ပူၤတဆူမး နၤန့ၣ်ယကိာ်ပူၤဒံး, မ့ၢ်တဲလၢအမုၢ်ပှၢ်ဒီးတမ့ၢ်ယ့ၢ်ဘၣ်, အမုၢ်ကနီၤဒီးတမ့ၢ်ယ့ၢ်ဘၣ်, အပိာ်ခွါဒီးတမ့ၢ်ယ့ၢ်ဘၣ်, တၢ်န့ၣ်အကလဲၣ်, အမဲာ်သးဘၣ်လီၤဂာ်လၢပှၤပိာ်မုၣ်, အဖီလာ်တကုာ်အီၤဒီး အမဲာ်တဘိဒီးတဖးန့ၣ်ဒီး, အဃိသတးန့ၣ် ယကတဲဘၣ်န့ၢ်သု, အဝဲန့ၣ်တဲနၤ, အ့ၣ်လိာ်သးလၢ social media ပူၤမး, နၤန့ၣ်ယၤဒံး, ကဲ နၤန့ၣ်နပိာ်ခွါမ့ၢ်နပိာ်မုၣ်တၢ်မနုၤလဲၣ်, ကဲ, ကဲ ပကလဲၤကနၣ်သကိးနီၤ. အ Facebook မံၤကကလဲၣ်, အ Facebook မံၤလၢစီၤထူ, မ့ၢ်, အမံၤလၢခံဖျၢၣ်တဖျၢၣ်န့ၣ် ယကဟ့ၣ်အီၤ, စီၤထူလံပူၤ, ယကဟ့ၣ်မံၤခံဖျၢၣ်တဖျၢၣ်န့ၣ်လၢစီၤထူလံပူၤ, စီၤထူလံပူၤ, နဘၣ်တဲလၢစီၤထူဒံၣ်ဘိဟီ, စီၤထူန့ၣ်အိၣ်လၢအဒံၣ်ဘိ, န့ၣ်နတၢ်န့ၣ်, နတဲလၢလံပူၤတဘၣ်ဘၣ်န့ၣ် နတၢ်တအိၣ်ပူၤဘၣ်, အိၣ်နတၢ်အိၣ်လၢခံပူၤ, ခံပူၤဘျီနတၢ်အိၣ်လၢအဘိ, နဟါ, မနၤခီဘျီမုၢ်ဂံၢ်သးဘ့ၣ်ဖျိး ခီဖျိလၢ နသူၣ်နသးတလီၤဂာ်ပှၤကညီဘၣ်အဃိန့ၣ် ယကဟ့ၣ်နမံၤခံဖျၢၣ်တဖျၢၣ်လၢစီၤထူလံပူၤနီၤ. ဒီးယသူၣ်ယသးတလီၤဂာ်ပှၤကညီဒ်လဲၣ်, ယဲယၤဒီး ယသးလီၤမးပှၤကညီမး န့ၣ်နၤ နသးလီၤန့ၣ် နၤန့ၣ်နဆၣ်ဖိကီၢ်ဖိဒံးနမ့ၢ်ဧါ, ယကတဲပျးနၤနီၢ်သဒီး ထွံၣ် ဆီထီၣ် အမိၢ်တကိးမိၢ်ဘၣ်ကၠီပကၢၢ်လိာ်သး အဖါတကိးဖါဘၣ်ကၠီပကၢၢ်လိာ်သးန့ၣ် ပှၤမၤသံလံ. န့ၣ်နၤန့ၣ် နကဲထီၣ်ပှၤကညီအံၤန့ၣ် ယကတဲနၤနီၤ, နကဲထီၣ်ပှၤကညီအံၤ နကဲပှၤကညီအဃိသတးန့ၣ် ပှၤတမၤသံနၤဘၣ်. မ့မ့ၢ်ဆၣ်ဖိကီၢ်ဖိန့ၣ် နၤန့ၣ် အဖါတကိးဖါန့ၣ် သ့ခံဂၤန့ၣ် ပှၤကူးလံ ပှၤဒွံးလံ ပှၤဖီၣ်လံ လၢကပၢၤပူၤလံ ဒီးနအီၣ်တပိၤန့ၣ် တဲ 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 ဆှၢဘၣ်န့ၢ်အကစၢ် ထံၣ်ဒၣ်ဝဲတၢ်ဂီၤမူတပိၤအံၤ ထံၣ်လၢထးတဟါ အဆဲးယတၢ်ဂီၤမူန့ၣ်, အဆဲးယတၢ်ဂီၤမူန့ၣ် အကွဲးလီၤဝဲကကလဲၣ်, ပှၤပိာ်ခွါနါစိၤမၤပှၤခံ, ဒီးပှၤပိာ်ခွါနါစိၤမၤပှၤခံဒီးအတဘၣ်အီၤ, အကမၣ်ဟး, ယကနၣ်အကမၣ်မ့ၢ်အဘၣ်လီၤ. အမၤပှၤခံဒီး နလံၤတအိၣ်ဒီးပှၤမၤနခံန့ၣ် အတဘၣ်အီၤ, တဘၣ်ဒီပုၢ်ဝဲၢ်သ့ၣ် နဆိကမိၣ်, ဆိကမိၣ်ဘၣ်ကကလဲၣ်, ဒီးဆိကမိၣ်ဘၣ်ဝဲ, ဆိကမိၣ်ဘၣ်ဝဲမၤပှၤခံဒီး ဆိကမိၣ်ဘၣ်မၤပှၤခံန့ၣ် အဝဲဆဲးယတၢ်ဂီၤမူတပိၤဝံၤဘျီဒ်န့ၣ်နီၤ, အဝဲက့ၤတီၢ်လၢ real နီၤ, အဝဲက့ၤတဲလီၤဝဲဒၣ် အကစၢ်က့ၤတဲလီၤဝဲဒၣ်နီၤ, တမ့ၢ်အတီၢ်လၢယတၢ်ဂီၤမူတပိၤဘၣ်နီၤ, အဆဲးယတၢ်န့ၣ်အိၣ်လံ, အဆဲးဝဲဒၣ်ဝံၤလီၤဒ်န့ၣ်, အက့ၤတီၢ်လီၤဝဲဒၣ်, အက့ၤကွဲးလီၤဝဲကကလဲၣ်, အအဲၣ်ဒိးတဲယၤန့ၣ် ယသ့ၣ်ညါနီၤ, တလိၣ်လၢနဟးတဲဝဲညီဂုၢ်အကၢ်ဃၢၤဘၣ်, နဘၣ်သးတဲယၤန့ၣ် နတဲ ဒီးယတဲနၤဒီးမ့ၢ်ဝဲ, ယတဲနၤ တမ့ၢ်ထဲနၤတဂၤ, ယတဲပှၤညီန့ၣ် ကွၢ်လၢ အခံပူၤအိၣ်လၢန့ၣ်ဒ်ဧါ, အမူၤအသးဘ့ၣ်ဖျိးလၢန့ၣ်ဒ်ဧါ, ယတဲပှၤကျါန့ၣ်လီၤ. ယကဲလံ, နက့ၤတီၢ်ဘျီန့ၣ် နကွဲးလီၤကလဲၣ်, ယကဟဲတဲဆါပှၤတနီၤအကျါတဲဝဲဒၣ်, နာ်န့ၢ်ဒံးဆၣ်ဖိကီၢ်ဖိဒံး, ပှၤလၢအနာ်မ့ၢ်ဒံးဆၣ်ဖိကီၢ်ဖိန့ၣ် မ့ၢ်ဝဲဒၣ်နၤလီၤ, နသ့ၣ်ညါလီၤ. လၢနၤဟီ, ဆၣ်ဖိကီၢ်ဖိဒီးအီၣ်မ့ၤဒီးတကွံာ်အခံ, တသ့ဃၢအထးခိၣ်ဝဲ, ဆၣ်ဖိကီၢ်ဖိန့ၣ် အီၣ်မ့ၤတကွံာ်အခံဘၣ်, တသ့ဃၢအထးခိၣ်ဘၣ်, အီၣ်မ့ၤနာ်က့ တသ့ဃၢအလီခီဘၣ်, အဝါကၢဘၣ်. လၢနၤနအီၣ်မ့ၤ နသ့ဃၢနထးခိၣ်, နသ့ဃၢနခံ, နသ့ဃၢနလီခီ, နနာ်န့ၢ်ဝဲဆၣ်ဖိကီၢ်ဖိန့ၣ်, ဆၣ်ဖိကီၢ်ဖိဒီး မ့ၢ်ဘၣ်ကၠီလိာ်သး အမိၢ်တကိးမိၢ်ဘၣ်ကၠီလိာ်သး, အဖါတကိးဖါဘၣ်ကၠီလိာ်သးဒီး ပှၤမၤသံဝဲဒီး န့ၣ်နၤနအီၣ်မ့ၤ, နအီၣ်မ့ၤ နသ့ဃၢနထးခိၣ် နသ့ဃၢနခံဒီး နမၤလၢခံပူၤလီၤဒီး နာ်န့ၢ်ဝဲဆၣ်ဖိကီၢ်ဖိန့ၣ် အတဘၣ်အီၤ, မ့ၢ်ယတၢ်ကမၣ်ဟး. နက့ၤကွၢ်လီၤနဂီၢ်လၢမဲာ်ကလးပူၤန့ၣ် နက့ၤစးလီၤနကစၢ်သးန့ၣ်, ယၤအံၤမ့ၢ်ပှၤကညီမ့ၢ်ယၤအံၤမ့ၢ်ထွံၣ်တရံးဆၣ်လဲၣ်, နတဲ ယၤဒီးယမ့ၢ်ပှၤကညီလီၤ, ယယၤဒီးနဲစးကွၢ်သၢ နဲအီၣ်ကွၢ်ကံၢ်ကါထံသၢ, ဒ်ချံပှဲၤထး ဒ်ဘိလီၤစဲးဖးထီကံ, လၢနတၢ်ဒုး ဒ်ဘိလီၤစဲးယ့ၣ် ခံပူၤဒီးဟိယ့ၣ်လီၤ ဘၣ်မိၢ်သးတဲဝဲက့ၢ်. ဒီးမ့ၢ်တဲထွံၣ်တဒၣ်ဘၣ်ဒိနးဝဲ, န့ၢ်နၤဒ်ဘၣ်ဒိနးထွံၣ်ဝဲတဒၣ် နးန့ၢ်ထွံၣ်န့ၣ်တဒၣ် နအီၣ်မ့ၤဒီး နတဲတၢ်သ့ဒီး နသီၣ်ဆ့ကၤကနၤဒီး နသီၣ်ဆ့ကၤအီၣ်မ့ၤ သီၣ်ဆ့အီၣ်မ့ၤဝါဝါဒီး ထွံၣ်ဒီး တကူၣ်ဘီဘံၤဒီး မ့ၢ်ဘၣ်လူၤလၢအဆၢကတီၢ် လူၤလၢအဆၢကတီၢ်လီၤဒီး ဘၣ်ကၠီလၢအဆၢကတီၢ်လီၤ. နတၢ်နးန့ၢ်ဝဲထွံၣ်န့ၣ် အဘၣ်မၢ တဲဒၣ်န့ၣ်တဘၣ် ထွံၣ်မးန့ၣ် အတၢ်သ့ၣ်ညါအိၣ်မ့ၢ်နၤဒံး, နကဲပိာ်ခွါတဂၤလၢန ဒီးထွံၣ်တဒၣ်တသ့ၣ်ညါအိၣ် အတသ့ၣ်ညါအိၣ် အိၣ်ဒိၣ်နၤဟီ, ဘၣ်တဲလၢနကစၢ်ဟီ ဘၣ်တဲယၤဘၣ်. ထွံၣ်န့ၣ်ဒၣ်တသ့ၣ်ညါအိၣ်ဝဲ မ့မ့ၢ်လၢအဘၣ်လူၤဆၢကတီၢ်န့ၣ် ဘၣ်လူၤဝဲလီၤ. မ့ၢ်ဘၣ်လူၤအမိၢ်န့ၣ်အမိၢ်လီၤ. မ့ၢ်ဘၣ်လူၤအဖါတကိးဖါန့ၣ် ပှၤဖီအီၤလီၤ. န့ၣ်နတၢ်န့ၣ် ကိးယၤန့ၣ် ကဲထီၣ်နီၢ်သဒၣ်န့ၣ် ကိးယၤဒံး နမံၤယၤကဲသဒၣ်လီၤနကွၢ်, သဒၣ်တဒၣ်အမိၢ်အဖါတကျၢၤ, သဒၣ်သ့ၣ်သ့ၣ်ညါမိၢ်ဖါယၤ အဒံးမိၢ်လၢအအိၣ်ဖျဲၣ်လိၤမး ပသ့ၣ်ညါမိၢ်ဖါလီၤ. ဘၣ်ဟးတဲပှၤညီပယ်လဲလဲ ပယ်လဲလဲ, နကိာ်ပူၤန့ၣ် နမ့ၢ်န့ၣ်ပှၤမုၢ်ပှၢ်လံပူၤဒံးနဟူဧါ. ဒီးပှၤဂၤဒၣ် ပတတဲနီတဂၤ ပတဲနၤတဂၤန့ၣ် တတၢ်န့ၣ်နတၢ်အိၣ်မူတတၢ်နကွၢ်လီၤမး, နဆိကမိၣ်လီၤသးနဂ့ၤနဝါရၣ်န့ၣ် နဘၣ် နကဲ နဖးယံၤလီၤသးဒီးနဝၤန့ၣ် နဖိပှဲၤဂၤလံလီၤ. နဟံးနဝၤဂၤတဆံ နဖိတဝၤန မၤလၢခံပူၤလီၤဒီး ကဘၣ်ရိအ့ၣ်တၢ်ဆါနတပျံၤဧါ. စီၤထူလံပူၤနီၤ, စီၤထူလံပူၤဘၣ် စီၤထူအိၣ်လၢအဒံးဘိ. အဃိသတးန့ၣ် ယကတဲပျးနၤနီၢ်သဒၣ်နီၤ, နတဲယၤန့ၣ် အက့ၤဘၣ်နကစၢ်မဲာ်မဲာ်လီၤ. တလီၤဆီနကတဲလီၤနကစၢ်သးလီၤနဝၤ. ပှၤပိာ်မုၣ်နီၤ, ပှၤပိာ်မုၣ်အသးလီၤပိာ်ခွါ, ပှၤပိာ်ခွါအသးလီၤပိာ်မုၣ်န့ၣ် အတဟံၣ်ဖိဃီဝၤအိၣ်ဒီဒူၣ်နဝၤ. ကွၢ်လၢပှၤဟံၣ်ဖိဃီဝၤတၢ်န့ၣ် ဒ်သိးနၤန့ၣ် နဝၤ နၤန့ၣ်ထွံၣ်တရံးဆးန့ၣ်နဝၤ. ပှၤလီၤဆီမးလီၤပိာ်ခွါလီၤက့န့ၣ် အတဟံၣ်ဖိဃီဝၤဒီဒူၣ်နဝၤ. ဒုးကွၢ်သုကိးဂၤဒဲး မုၢ်မုၢ်နီၢ်နီၢ်လီၤအံၤ, ကွၢ်, စီၤထူဒီး အတၢ်မဲာ်ညါနၤ ဘၣ်ဝဲလၢကါ ဘၣ်လဲၣ်, နမၤလီၤ Facebook နီၤ, နဖီၣ်လၢ reel ပူၤ နဟးဃုအီၣ်စ့တၢ်ဂုၤတၢ်ဂၤန့ၣ် နတဲတဘၣ်လၢၤယၤ, နဟးဃုအီၣ်စ့န့ၣ် လၢနကဘၣ်ဟးခွဲး reel ပူၤစ့မးတန့ၢ်ဘၣ်နဝၤ, reel ပူၤန့ၣ်စ့မးတန့ၢ်ဘၣ်, မိၣ်သးတဲမုၢ်ဃ့လၢနၤလီၤနဝၤ. န့ၣ်နၤန့ၣ်က့တၢ် နမၤအီၣ်စံးဘှါယံလၢ social media ပူၤန့ၣ်က့ မိၣ်န့ၢ်ဒီး အမိၢ်တမ့ၢ်ဘၣ် အဖါန့ၢ်ဟီ. တၢ်မ့ၢ်အီၤဒ်ယကွၢ်တမုာ်ဘၣ်တခါလၢ နကဲပိာ်ခွါ ဒိၣ်ပိာ်ခွါဘၣ်ဒုးဘၣ်ဒ့န့ၣ် လၢ မုၢ်နၤခီဖးယံၤလၢခံပူၤဂၤန့ၣ် နတဖါန့ၢ်တကွဲးန့ၣ် ပှၤညီခံကစဲညါ, နဟဲခွဲးကတၢၢ်ဘၣ်. OK နီၢ်နီၢ်သဒၣ်နီၤ ယကတဲပျးနၤပှဲၤပှဲၤအံၤလီၤနီၤ. ခါဆူမဲာ်ညါ နမ့ၢ်တဲအါယၤတၢ်အိၣ်မူအသီတဘဲၣ်ဒီး ယကယါနၤဖးန့ၢ်လီၤနဝၤ. နမ့ၢ်တဲယၤအသီတဘျီဒီး နတဲယၤယတဲနၤလီၤနီၤ. လၢမဲာ်ညါန့ၣ် ယတကိးနမံၤနသးဘၣ်, ခဲအံၤနကိးယမံၤသးစီၤထူသး ယကိးနၤနီၢ်သဒၣ်လီၤနီၤ. တၢ်အိၣ်မူန့ၣ် နမ့ၢ်မၤအသီတဘိန့ၣ် ယကယါနၤဖးန့ၢ်လီၤ, ယကယါနၤလၢဖးန့ၢ်လီၤနဝၤ. ပှဲၤပှဲၤလီၤနမူတကိးနီၤ. OK နီၤ ယတဲဒၣ်မ့ၢ်ဘၣ်ဒီး comment, မ့ၢ်ကမၣ်ဒီး comment နီၤ. တၢ်လၢပှၤကညီအံၤန့ၣ် ကဘၣ်လီၤပှၤကညီနီၤ. ပှၤကညီအံၤအသးတဘၣ်လီၤထွံၣ်တရံးဆးဘၣ်နီၤ. ယတဲဒၣ်န့ၣ်မ့ၢ်အဘၣ်ကမၣ်နီၤ. မ့မ့ၢ်ဆၣ်ဖိကီၢ်ဖိန့ၣ်, မ့မ့ၢ်ဆၣ်ဖိကီၢ်ဖိန့ၣ် ပှၤမၤသံဖးယံာ်လံ. သုမ့ၢ်တသ့ၣ်ညါဖိသၣ်ဖိလၢမ့ၢ်ဒိၣ်အလီၢ်ခံသ့ၣ်တဖၣ် မ့ၢ်တသ့ၣ်ညါ ကးလၢသုမိၢ်သုပၢ်န့ၣ်နီၤ. သုမိၢ်သုပၢ်ဟဲပလီၢ် ဟဲလၢကီၢ်ပယီၤ ဟဲလၢကညီကီၢ်န့ၣ် လၢညါခီပူၤလၢထံလီၢ်ကီၢ်ပူၤန့ၣ် ဆီဘၣ်ကၠီလိာ်သးအဖါတကိးဖါ ထွံၣ်ဘၣ်ကၠီသးအဖါတကိးဖါန့ၣ် ပှၤမၤသံလီၤ. ဘၣ်မနုၤလၢပှၤကညီအံၤန့ၣ် ကိညါဟဲလိာ်ပှၤကညီဒီးပှၤတမၤသံဘၣ်လဲၣ်. တလီၤဆီအမၤနးဆၣ်ဖိကီၢ်ဖိလီၤ တၢ်လၢပှၤကညီအံၤနီၤ. ခီဖျိသးပှၤကညီန့ၣ် အီၣ်မ့ၤသ့ သီၣ်ဆ့ကၤသ့နီၤ နာ်က့ယတတဲအါဘၣ် သုနၢ်ပၢၢ်လီၤတခါန့ၣ်နီၤ. OK တမူတကိးနီၤ share မးတကဲး အဝဲတဲ share တၢ်အိၣ်မူမးန့ၣ် ယဲတၢ်အံၤ share မးတကဲးပူၤလီၤ ဘၣ်ဘၣ်ယွၤဆိၣ်ဂ့ၤ.